နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်အဝဲဒၣ် အသူဝဲဒၣ်လၢ breaking news နီၤ, breaking news အတၢ်ကစီၣ်ယဟံးန့ၢ်ဝဲဒၣ်လၢ Spring News လၢယိၤအတၢ်ကစီၣ်နီၤ, post လီၤဝဲဒၣ်ဖဲမုၢ်ကၢၤအံၤလီၤ, 24 ဃိး 2019 တၢ်ဆၢကတီၢ် 8 နၣ်ရံၣ် 46 ပနံးလၢယိၤအနီၣ်ထိၣ် မုၢ်နၤခီန့ၣ်လီၤ. ဒီးကွဲးဝဲဒၣ်ဒ်အံၤလၢယိၤကျိာ်တၢ်ကစီၣ်ခိၣ်တီနီၤ, တဲဝဲဒၣ် ตึงเครียด ตำรวจปราบจลาจลฮ่องกงปะทะกับผู้ประท้วงต่อต้านรัฐบาล တဲဝဲဒၣ်လၢ တရူးအဝံသးစူၤ Hong Kong နီၤ အပၢၤကီၢ်သ့ၣ်တဖၣ်န့ၣ် ဘၣ်သဂၢၢ်လိာ်သးဒီးပှၤပူထီၣ်တၢ်သ့ၣ်တဖၣ် လၢအဝဲဒၣ် Hong Kong အဝ့ၢ်န့ၣ်လီၤ. တၢ်ကစီၣ်န့ၣ်ကွဲးဆူမဲာ်ညါဒ်အံၤ, တဲဝဲဒၣ်လၢ ตึงเครียด နီၤ ဖ့ၣ်ဆၢနးမး အဝဲပၢၤကီၢ်လၢအဝဲ ယိၤတဲဒၣ်လၢ ตำรวจปราบจลาจล မ့ၢ်နီၤ, တၢ်လၢ ปราบจลาจล န့ၣ် အဝဲပၢၤကီၢ်လၢဘၣ်မူဘၣ်ဒါလၢ အကဘၣ်လဲၤ ပကတဲကလီၤ လဲၤကျဲၤက့ၤဝဲဒၣ်ပှၤလၢအပူထီၣ်တၢ်လၢကျဲမုၢ်ပူၤသ့ၣ်တဖၣ်န့ၣ် လၢအလဲၤပာ်ဖျါထီၣ်သ့ၣ်တဖၣ်န့ၣ် ပၢၤကီၢ်သ့ၣ်တဖၣ်န့ၣ် ဘၣ်သဂၢၢ်လိာ်အသးဒီးပှၤလၢ အနီၢ်စံၣ်ထီၣ်ဝဲဒၣ် Hong Kong အပဒိၣ်သ့ၣ်တဖၣ် တၢ်လီၢ်န့ၣ် ပကိးဝဲဒၣ်လၢ Kowloon နီၤ လၢ อ่าวเกาลูน မ့ၢ်နီၤ ကွဲးဝဲဒၣ်ဒ်န့ၣ်. အဃိသတးဒီး ပၢၤကီၢ်သ့ၣ်တဖၣ်န့ၣ် သူစ့ၢ်ကီးဝဲဒၣ်ဒီး gas ပှၤခး gas လၢပှၤမဲာ်ထံလီၤသ့ၣ်တဖၣ် ဒီးတဲဝဲဒၣ် ကျိလၢအခိၣ်သၣ်ဃံလၢ rubber သ့ၣ်တဖၣ် ဘၣ်တၢ်သူစ့ၢ်ကီးဝဲဒၣ် gas ဒီးအဝဲဒၣ်ကျိအခိၣ်သၣ်ဃံလၢ rubber ဒီးမ့မ့ၢ်လၢပှၤလၢအလဲၤပာ်ဖျါထီၣ်တၢ် ပှၤလၢအနီၢ်စံၣ်ပဒိၣ်သ့ၣ်တဖၣ်န့ၣ် အဝဲဒၣ်ကွံာ်ဝဲဒၣ်ပၢၤကီၢ်သ့ၣ်တဖၣ်န့ၣ် လၢကိနီၤ လၢပလီ ဝံၤဘျီန့ၣ် ကွံာ်ဝဲဒၣ်ပၢၤကီၢ်သ့ၣ်တဖၣ်န့ၣ် ဒီးလၢ အဃိသတးဒီးန့ၣ် တဲဝဲဒၣ်အိၣ်စ့ၢ်ကီးဒီးပှၤဘၣ်ဒိဘၣ်ထံးသ့ၣ်တဖၣ်တဘျုးဂၤညါန့ၣ်လီၤ. တကးဒံးစ့ၢ်ကီးဘၣ် တဲဝဲဒၣ် လၢအဝဲဒၣ်ကဘီယူၤအလဲပကိးလၢ Cathay Pacific န့ၣ် အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် ဂီၤအူ, ဂ့ၢ်ဂီၤအူအတၢ်ကလုၢ်န့ၣ် အဝဲဒၣ်ဃ့ကညးဝဲဒၣ်, အဝဲတမ့ၢ်ဃ့ကညးဘၣ် ဝံသးစူၤ အဝဲတြီဝဲဒၣ် ပှၤလၢအမၤတၢ်လၢကဘီယူၤ Cathay Pacific အကဘီယူၤသ့ၣ်တဖၣ်န့ၣ် မ်အသုတလဲၤပာ်ဖှိၣ်အသးဒီးပှၤလၢကနီၢ်စံၣ်ထီၣ်ပဒိၣ် လၢခဲဂီၤတနံၤန့ၣ်တဂ့ၤ. အဃိသတးဒီးန့ၣ် တယာ်ဝဲဒၣ်လၢပှၤလၢအမၤတၢ်လၢ Cathay Pacific တဖၣ်န့ၣ် ဘၣ်တဘၣ်န့ၣ် ကပာ်ဃုာ်ပာ်ဂီၢ်လၢပှၤကျါ ဒီဒူၣ်ဒီထၢဖဲန့ၣ်စ့ၢ်ကီးန့ၣ်လီၤ. ဒီးတကးဒံးစ့ၢ်ကီးဘၣ် တဲဝဲဒၣ် တၢ်ကစီၣ်ပာ်ဖျါထီၣ်တဲဝဲဒၣ်တနံၤညါအံၤ ကဘီအဝံသးစူၤ လ့ၣ်မ့ၣ်အူလၢ အဟီၣ်ခိၣ်ပူၤမ့ၢ်နီၤ ယိၤတဲဝဲဒၣ်လၢ รถไฟฟ้าใต้ดิน လၢ စံၣ်လၢဟီၣ်ခိၣ်ဖီလာ်သ့ၣ်တဖၣ်န့ၣ် လၢအဝဲဒၣ်ကိးဝဲဒၣ် အ station န့ၣ် ကိးဝဲဒၣ်လၢ Kwun Tong ယကိးမ့ၢ်ကမၣ်ဝံသးစူၤနီၤ အဝဲဒၣ်ပတုာ်ကွံာ်ဝဲဒၣ်အတၢ်တူၢ်လိာ် ပှၤဟးထီၣ်ဟးလီၤသ့ၣ်တဖၣ် မ့ၢ်လၢ ပှၤလၢအလဲၤပာ်ဖျါထီၣ်သးလၢကျဲမုၢ်ခိၣ်သ့ၣ်တဖၣ်န့ၣ် အိၣ်အဂၤလၢအကထိလၢကျဲမုၢ်ပူၤ အဃိသတးဒီးဘၣ်ယိၣ်ဝဲဒၣ်လၢ ကကဲထီၣ်ဘၣ်ဖုးတၢ်ကီတၢ်ခဲ လၢပှၤလၢအဒၢးလ့ၣ်မ့ၣ်အူသ့ၣ်တဖၣ်အဂီၢ်အဃိသတးဒီး အဝဲဒၣ်ပတုာ်ကွံာ်ဝဲဒၣ် အတၢ်စံၣ်လ့လၢာ်တစိၢ်တလီၢ်န့ၣ်လီၤ. ဒီး Reuters န့ၣ် အဝဲဒၣ်ဟဲပာ်ဖျါထီၣ်စ့ၢ်ကီးဝဲဒၣ် အဝဲအံၤ တဲဝဲဒၣ် မ့ၢ်ဝဲဒၣ် လၢပကတဲတ့ၢ်မးလၢပှၤဟဲပာ်ဖျါထီၣ်အသးအံၤန့ၣ် နီၢ်ကီၢ်န့ၣ် အသီတဘျုးသီညါလံ. အဝဲအံၤန့ၣ်ဒီး မ့ၢ်ဝဲဒၣ် အအါကတၢၢ်တဘျီလၢအသီ 10 အတီၢ်ပူၤ ဒီးတဲဝဲဒၣ်ပၢၤကီၢ်လၢ Hong Kong သနာ်က့ ဟဲက့ၤသူကဒီးဝဲဒၣ် gas သ့ၣ်တဖၣ် ဒီး အကျိ rubber သ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ဂ့ၢ်တၢ်ကျိၤတခါလၢ ပကဘၣ်ပာ်သူၣ်ပာ်သးနီၤ တဲညီလိၤလိၤ, ပကဘၣ်ပာ်သူၣ်ပာ်သးဒိၣ်မး, ဘၣ်မတၤဒုးအဃိသတးလဲၣ် အတၢ်ဂ့ၢ်ဝဲန့ၣ် ဖးထီဖးယွဲၢ်ကဲထီၣ်အသးန့ၣ် တဘျုးသီညါလံ. တဘျုးသီညါလံ ပနီၣ်ဘၣ်ကဒါက့ၤလၢကီၢ်ကၠီၣ်တဲၣ်လၢညါ ပှၤလၢအဘီဒီးပှၤလၢအဂီၤသ့ၣ်တဖၣ် ပူထီၣ်လီထီၣ်တၢ် အဘီဟဲထီၣ် အဘီဟဲထီၣ်ဝံၤ အဘီလီၤမၢ်ဝံၤ အဂီၤဟဲထီၣ်ကဒီး တကတၢၢ်တကတၢၢ်နီတဘျီလၢၤဘၣ်. အဃိသတးဒီးန့ၣ် အတၢ်န့ၣ်အလီၤဂာ်လီၤအသးအဃိ လီၤဘၣ်ယိၣ်ဘၣ်ဘီဒိၣ်မး, ဘၣ်ထွဲဘၣ်ဃးလိာ်သးဒီးတၢ်ပံးကဘီယူၤပျီမ့ၢ်ဂ့ၤ, ပံးလ့ၣ်မ့ၣ်အူသန့မ့ၢ်ဂ့ၤ, ပံးဝဲဒၣ်ပဒိၣ်အတၢ်မၤလီၢ်သ့ၣ်တဖၣ် အဃိသတးဒီးတၢ်လဲၤထီၣ်လဲၤထီတအိၣ်ဘၣ်. အဃိသတးဒီးအဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ် ပဘၣ်ခိးကွၢ် ဒီးတရူးသနာ်က့ ပထံၣ်ဘၣ်အဝဲဒၣ်တၢ်လၢ Hong Kong န့ၣ် ဒီးတရူးန့ၣ် အမ့မ့ၢ်ကီၢ်တဘ့ၣ်ဃီဘၣ်ဆၣ်သနာ်က့ဒီး ပကတဲတ့ၢ်မးလၢ Hong Kong န့ၣ် အိၣ်စ့ၢ်ကီးဒီးအပဒိၣ်ပပှၢ်လီၤဆီဆီဒၣ်ဝဲ, ဒီးပထံၣ်ဘၣ်လၢတရူးသနာ်က့ အဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် ဟဲစံၣ်လိအသး ဟဲဒုးလိထီၣ်အသး ဘူးဘူးလိာ်သးဒီး Hong Kong အတၢ်လီၢ်တၢ်ကျဲန့ၣ်လီၤ. အဃိသတးဒီး ပှၤဘၣ်ယိၣ်ဝဲဒၣ်လၢဘၣ်တဘၣ် တရူးအသုးသ့ၣ်တဖၣ်န့ၣ် ကသူဝဲဒၣ် တၢ်စိကမီၤ ဒ်သိးဒီးပကိးဝဲဒၣ်လၢ จตุรัสเทียนอันเหมิน လၢညါ လၢအကဲထီၣ်တ့ၢ်လံအသးလၢညါတဘျုးနံၣ်လံ. တၢ်တဘျီန့ၣ် တရူးအသုးသ့ၣ်တဖၣ်န့ၣ် ဝၢ်လီၤမၤဝဲဒၣ် ပကတဲတ့ၢ်မးလၢသူဝဲဒၣ်တၢ်ဆူၣ်တၢ်ကဝီၤ ကျိနီၢ်ကီၢ်သ့ၣ်တဖၣ် ဒီးပှၤလၢအပူထီၣ်လီထီၣ်တၢ် တၢ်တဘျီန့ၣ် ပှၤသံဒီဒူၣ်ဒီထၢညါန့ၣ်လီၤ. အဃိသတးဒီးပှၤတနီၤနီၤန့ၣ် ဘၣ်ယိၣ်တၢ်လၢတၢ်တဘျီညါအံၤ ကကဲထီၣ်ဘၣ်ဖုးအသး ဒ်သိးဒီး เทียนอันเหมิน လၢအပူၤကွံာ်န့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါကဒီးနီၤ ယကဖးဖျါထီၣ်ဒုးသ့ၣ်ညါတမူတကိးတစဲးဖိစ့ၢ်ကီး ယဟံးန့ၢ်ဝဲဒၣ်လၢ ข่าวสด နီၤ ข่าวสด န့ၣ် အဝဲကွဲးလီၤဝဲဒၣ်ဖဲ 23 ဃိး 2019 နီၤ တၢ်ဆၢကတီၢ်န့ၣ် ကွဲးဝဲဒၣ်ဖဲ 8 နၣ်ရံၣ် 45 ပနံး လၢမုၢ်နၤခီစ့ၢ်ကီးန့ၣ်လီၤ. အဝဲဒၣ်တၢ်ကစီၣ်ခိၣ်တီကွဲးဝဲဒၣ်ဒ်အံၤ နီၤ လၢယိၤကျိာ် ตะลึง สาเหตุโรฮิงญาบอกปัดกลับพม่า ถูกย่ำยีไม่เลือกเพศ เด็กโดนด้วย အဃိသတးဒီးတဲဝဲဒၣ်လီၤကမၢကမၣ်ဒိၣ်မး ပှၤရိဟင်ဂျာသ့ၣ်တဖၣ်န့ၣ် တက့ၤကဒါက့ၤဆူကီၢ်ပယီၤဘၣ်, မ့ၢ်လၢတဲဝဲဒၣ် ဘၣ်တၢ်ဆီၣ်တံၢ်မၤနၢၤအီၤ နီၤ လၢပကတဲကလဲၣ်ဃီလဲၣ် ပိာ်မုၣ်မ့ၢ်ဂ့ၤ ပှၤဖိသၣ်မ့ၢ်ဂ့ၤသ့ၣ်တဖၣ်န့ၣ် ဘျးခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ကစီၣ်ကွဲးဝဲဒၣ်ဖဲ 23 ဃိး 2019 AFP အတၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီး အဝဲဒၣ် ကီၢ်စၢဖှိၣ် အကမံးတံာ်သ့ၣ်တဖၣ် လၢအဃုသ့ၣ်ညါဘၣ်ဃးဒီးတၢ်သဘံၣ်ဘုၣ်လၢအကဲထီၣ်တ့ၢ်လံအသးလၢကီၢ်ပယီၤသ့ၣ်တဖၣ်န့ၣ် အဝဲတဲဝဲဒၣ်အဂ့ၢ်အကျိၤလၢပှၤရိဟင်ဂျာသ့ၣ်တဖၣ်န့ၣ် တက့ၤအိၣ်ကဒါက့ၤလၢကီၢ်ပယီၤပူၤဘၣ်, က့ၤဝဲဒၣ်တဘူၣ်ဘၣ်, ဒီးဘၣ်ဃ့ၢ်မှံဟးဖျိးဝဲဒၣ်အါန့ၢ်ဒံး 73,000 ဂၤ တက့ၤဝဲဒၣ်နီတဂၤဘၣ်ဖဲအပူၤကွံာ်န့ၣ် ဖဲ 22 သီန့ၣ် အဝဲဒၣ် Bangladesh အပဒိၣ် ဒီးကီၢ်ပယီၤအပဒိၣ်န့ၣ် အဝဲဒၣ်လဲၤကတိၤသကိးတၢ် ဒ်သိးဒီး အဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် ကက့ၤကဒါက့ၤဆူကီၢ်ပယီၤ, ဘၣ်ဆၣ်နာ်က့ဒီးအဝဲန့ၣ် ဖဲ 22 သီဖဲအပူၤကွံာ်န့ၣ် ခံဘျီတဘျီလံ လၢဘၣ်တၢ်သုးကျဲၤဒ်သိးဒီးပှၤရိဟင်ဂျာသ့ၣ်တဖၣ်န့ၣ် ကက့ၤဘၣ်ကဒါက့ၤဆူအဟံၣ်အဃီလၢကီၢ်ပယီၤပူၤ, လၢညါတဘျီတက့ၤဘၣ်, ဖဲမဟါတဟါတနံၤနာ်က့ ထဲတဂၤမးတက့ၤဘၣ်, ကးလဲၤအိၣ်ခိးဖဲန့ၣ်န့ၣ် တၢ်ဆၢကတီၢ်သီတနံၤကျၢၤ တဟဲပၢၢ်ထီၣ်နီတဂၤဘၣ်. အဃိသတးဒီးန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ပှၤရိဟင်ဂျာသ့ၣ်တဖၣ်န့ၣ် တဲပျးဝဲဒၣ်တဲဖျါထီၣ်ဝဲဒၣ်ဒ်အံၤ, ပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်လၢအလီၤပျံၤလီၤဖုး ဒ်အမ့ၢ်ဝဲဒၣ် နုာ်လီၤဝဲဒၣ်လၢရိဟင်ဂျာအသဝီပူၤန့ၣ် ပယီၤသုးသ့ၣ်တဖၣ်န့ၣ်အီၤ နုာ်လီၤဝဲဒၣ်ရိဟင်ဂျာအသဝီပူၤန့ၣ် တိခိၣ်ကတၢၢ်န့ၣ် လူၤမၤတရီတပါဝဲဒၣ်ပှၤပိာ်မုၣ်သ့ၣ်တဖၣ်, ပှၤပိာ်မုၣ်သ့ၣ်တဖၣ်, ဒီးပှၤပိာ်ဖိသၣ်သ့ၣ်တဖၣ်, တကးဒံးစ့ၢ်ကီးဘၣ် တဲဝဲဒၣ် ပၣ်ဃုာ်ဒီးယိၤသူတၢ်ကတိၤတဲဝဲဒၣ်လၢ คนข้ามเพศ, တၢ်လၢ คนข้ามเพศ န့ၣ် အခီပညီပှၤမ့ၢ်မၡးမ့ၢ်ဂ့ၤ ပှၤကဲ ทอม မ့ၢ်ဂ့ၤ သ့ၣ်တဖၣ်သနာ်က့ ပယီၤသုးတရ့ဝဲဒၣ်နီတဂၤဘၣ်. အဃိသတးဒီးန့ၣ် အခီပညီတရ့နီတဂၤဘၣ်န့ၣ် ဖိသၣ်ပိာ်ခွါဒၣ်လဲာ် အပိာ်ခွါဒၣ်လဲာ်န့ၣ် ပယီၤသုးတရ့ဘၣ် တဲဝဲဒၣ် မ့ၢ်ပိာ်မုၣ်ဒီးဖိသၣ်မုၣ်န့ၣ်တဲလၢတဂ့ၤ, ပှၤမ့ၢ်မၡးသ့ၣ်တဖၣ်တဘျး, ပှၤဖိသၣ်ပိာ်ခွါတဘျး, အဝဲန့ၣ်ပယီၤသူဝဲဒၣ် အတၢ်လီၤပျံၤလီၤဖုးသ့ၣ်တဖၣ်န့ၣ် ဒီးပှၤရိဟင်ဂျာဖိလၢဆၢကတီၢ်ဖဲန့ၣ်အခါန့ၣ်လီၤ. အဃိသတးဒီး ဖဲတၢ်တနံၤဃီအတီၢ်ပူၤန့ၣ် တဲဝဲဒၣ် CNN တၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤတဂၤအမံၤဝဲဒၣ်လၢ Nathaniel Gleicher အဝဲဒၣ်ကဲဝဲဒၣ် ဘၣ်ဃးဒီး ပကတဲတ့ၢ်မးလၢယိၤတဲဝဲဒၣ် หัวหน้านโยบายความมั่นคงทางไซเบอร์ของ Facebook, Facebook အပှၤကွၢ်ထံတၢ် ဘၣ်ဃးဒီးတၢ်ဟူးတၢ်ဂဲၤလၢတၢ်ဂၢၢ်တၢ်ကျၢၤတကပၤ Facebook အပှၤန့ၣ် အဝဲဒၣ်လူၤပံးကွံာ်ဝဲဒၣ် ပကတဲတ့ၢ်မးလၢ Facebook အ account လၢအဘၣ်ထွဲဘၣ်ဃးလိာ်သးဒီးပယီၤသ့ၣ်တဖၣ်န့ၣ် ပံးဝဲဒၣ်န့ၣ် ပကတဲတ့ၢ်မးလၢစှၤလါအတီၢ်ပူၤန့ၣ် ပံးဝဲဒၣ်တၢ်ဆၢကတီၢ်ခဲလၢာ်န့ၣ် လွံၢ်ဘျီညါလံန့ၣ်လီၤ. အဃိသတးဒီးန့ၣ် တဲဝဲဒၣ် Facebook ဘၣ်တခါခါန့ၣ် ရၤလီၤတၢ်ကစီၣ်လၢအတမ့ၢ်တတီဘၣ် Facebook ဘၣ်တခါခါန့ၣ် တဲဝဲဒၣ် ပာ်ဖျါထီၣ်တၢ်စံးတၢ်ကတိၤသ့ၣ်တဖၣ်န့ၣ် လၢအတဲအၢတဲသီဝဲဒၣ်ပှၤ Rohingya သ့ၣ်တဖၣ်, ဒီး Facebook ဘၣ်တခါခါန့ၣ် သူဝဲဒၣ်အတၢ်ဂီၤ profile သ့ၣ်တဖၣ်န့ၣ် လၢအတိာ် တမ့ၢ်တၢ်လၢအမ့ၢ်အတီဘၣ်. အဃိသတးဒီးန့ၣ် ပံးက့ၤဝဲဒၣ်ခဲလၢာ်န့ၣ် နီတဂၤအ Facebook ခဲလၢာ်န့ၣ် ဝံသးစူၤ 89, 89 ခါ, ဒီး page န့ၣ် ခဲလၢာ်န့ၣ် 107 ခါ, ဒီးမ့မ့ၢ်လၢကရူၢ်အတၢ်န့ၣ် ခဲလၢာ်န့ၣ် 15 ခါ, ပၣ်ဃုာ်စ့ၢ်ကီးဒီးပှၤသူ Instagram စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် တၢ်ဂ့ၢ်ခံခါလၢအဲၣ်ဒိးဒုးသ့ၣ်ညါသမူသကိးသ့ၣ်တဖၣ်လၢတနၤညါအံၤ တၢတခါန့ၣ် breaking news ဘၣ်ဃးဒီး အဝဲဒၣ် Hong Kong အပလံးအပၢၤကီၢ်သ့ၣ်တဖၣ်န့ၣ် သူဝဲဒၣ် gas လၢအဒုးလီၤမဲာ်ထံ ဒီးကျိလၢကျိရီၤပၤအချံ, ခံခါတခါန့ၣ် ဘၣ်မနုၤအဃိသတးလဲၣ်, Rohingya သ့ၣ်တဖၣ်န့ၣ် က့ၤဆူကီၢ်ပယီၤပူၤတဘူၣ်ဘၣ်, ခီဖျိလၢဘၣ်တၢ်မၤတရီတပါဝဲဒၣ်အသူဝဲသ့ၣ်တဖၣ်အပှၤပိာ်မုၣ်, ပှၤဖိသၣ်, ဖိသၣ်မုၣ်, ဒီးဖိသၣ်ပိာ်ခွါ, ဒီးပှၤလၢ ပှၤမ့ၢ်မစးသ့ၣ်တဖၣ်ဒၣ်လဲာ် ဘၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်တၢ်ကစီၣ်ခံခါ လၢအဲၣ်ဒိးဒုးသ့ၣ်ညါသမူသကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.